ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်ပှၤကလုာ်ကညီဖိအိၣ်လၢဟီၣ်ခိၣ်ချၢ ဒီဘ့ၣ်ညါ ဆၢဂ့ၤဆၢဝါသုလၢမ်သုကဘၣ်မုာ်ထီဘိန့ၣ်တက့ၢ်နီၤ. တၢ်ကစီၣ်လၢသုကနၢ်ဟူဘၣ်ခဲအံၤန့ၣ် မ့ၢ်ဝဲဒၣ်မုၢ်တြီၢ် news ဝံသးစူၤ ခိၣ်ဒီးဒိကနၣ်ဘၣ်ပမုၢ်တြီၢ်တၢ်ကစီၣ်န့ၣ်တက့ၢ်. တၢ်ကစီၣ်လၢယဒုးသ့ၣ်ညါသုတနံၤအံၤန့ၣ် မ့ၢ်ဝဲဒၣ်တၢ်ဘါထုကဖၣ်လိာ်သးအိၣ်ထီၣ် ဒီးပယီၤသုးသ့ၣ်တဖၣ်န့ၣ် ခးလီၤနါစိၤကျိဖးဒိၣ်ကလၢကမျၢၢ်တၢ်ဖံးအီၣ်မၤအီၣ်လီၤ. စံးဝဲဖဲလါမ့ၤထီၣ် 2 သီ 2021 နံၣ် ဂီၤခီ 9 နၣ်ရံၣ် 40 ဆၢကတီၢ်န့ၣ် ခီဖျိလၢပယီၤသုးသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တၢ်ဟူးတၢ်ဂဲၤအါထီၣ် ဒီးအဝဲသ့ၣ်တဖၣ်န့ၣ် ကွၢ်လၢဒူဖိသဝီဖိတၢ်ဖံးအီၣ်မၤအီၣ်လီၤလၢအပူၤသ့ၣ်တဖၣ်န့ၣ် အဝဲန့ၣ် ကလဲၤဝဲနီၤ, ကလဲၤဝဲဖဲန့ၣ်န့ၣ် လၢတၢ်ဒီသဒၢက့ၤလိာ်သးအဂီၢ်န့ၣ် ဘၣ်ထုကဖၣ်လိာ်သးဒီး ပကီၢ်သူလ့ၤသုးမုၢ်ဒိၣ် ဖဲန့ၣ်န့ၣ် ပသ့ၣ်ညါလၢပယီၤသုးသ့ၣ်တဖၣ်န့ၣ် အဝဲသ့ၣ် ခးလီၤနါစိၤကျိဖးဒိၣ် ဃိးဖျၢၣ်လၢကမျၢၢ်တၢ်ဖံးအီၣ်မၤအီၣ်လီၤလၢအိၣ်လၢကီၢ်ထၢၣ်ဒၢဟီၣ်ကဝီၤ သုးက့ယဲၢ်လၢလူၤသီတကပၤန့ၣ်လီၤ. ဒီးစံးဝဲဒၣ်လၢ လၢတၢ်ဘၣ်ထုကဖၣ်လိာ်သးတဘျီယံၤအဖီခိၣ်န့ၣ် ပယီၤသုးန့ၣ်သံဝဲဒၣ်တဂၤ, ဒီးပယီၤသုးသ့ၣ်တဖၣ်န့ၣ် ခးလီၤကျိဖးဒိၣ်, ကျိဖးဒိၣ်တၢ်လီၢ်လၢအမ့ၢ်ဝဲဒၣ် တၢ်နၢဆံကၠိလွံၢ်ဖျၢၣ် ဒီးလၢကဆၢပၤန့ၣ်လွံၢ်ဖျၢၣ် လၢကီၢ်ထၢၣ်ဒၢဟီၣ်ကဝီၤ လၢသုးက့ယဲၢ်လၢလူၤသီတကပၤန့ၣ်လီၤ. ပှၤလီၢ်ကဝီၤဖိတဂၤလၢအမ့ၢ်ဝဲဒၣ်စီၤကွဲၤဝါမိၢ်စံးဝဲန့ၣ် ပယီၤသုးသ့ၣ်တဖၣ်ဟးဝဲအါထီၣ် လၢပဟီၣ်ကဝီၤအပူၤ ဒီးခးနါစိၤကျိဖးဒိၣ်ကိးမုၢ်နံၤဒဲး အဃိန့ၣ် ကဲထီၣ်တၢ်ကီတၢ်ခဲလၢပဂီၢ်ဒိၣ်မး, အဒိၣ်အါန့ၣ် ကဲထီၣ်တၢ်ကီတၢ်ခဲလၢ ပှၤဖိသၣ်လၢတသ့ၣ်ညါတၢ်သ့ၣ်တဖၣ်အဂီၢ်, ဒီးပှၤသူၣ်က့သးပှၢ်သ့ၣ်တဖၣ်အဂီၢ်, ဒီးအဒိၣ်အါန့ၣ် ကဲထီၣ်တၢ်ကီတၢ်ခဲလၢပတၢ်ဖံးအီၣ်မၤအီၣ်အဂီၢ်, လၢတၢ်ဖံးအီၣ်ခုးအီၣ်ဖံးအီၣ်သ့ၣ်မ့ၢ်ဂ့ၤ, တၢ်ထိၣ်အစုထိၣ်အပှဲၤမ့ၢ်ဂ့ၤ, အဃိသတးန့ၣ် ကဲထီၣ်တၢ်ကီတၢ်ခဲလၢပဂီၢ်ဒိၣ်မးန့ၣ်လီၤ. ဒီးစးထီၣ်ဖဲ ပယီၤသုးဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်ဒီး ပယီၤသုးတဖၣ်ဟူးဂဲၤအါထီၣ် လၢပလူၤသီဟီၣ်ကဝီၤအပူၤ, ဒီးအဝဲသ့ၣ်တဖၣ်န့ၣ် ခးနါစိၤဝဲဒၣ်ကျိဖးဒိၣ်, ကျိဖးဒိၣ်လၢကမျၢၢ်တၢ်ဖံးအီၣ်မၤအီၣ်လီၤ ထီဘိတဘိယူၢ်ဃီန့ၣ်လီၤ. မ့မ့ၢ်လၢယအဲၣ်စံးဒ် တမ့ၢ်ထဲလၢ အဝဲပယီၤသုးဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံဘၣ်. ပယီၤသုးန့ၣ်ခးနါစိၤကျိဖးဒိၣ်ကိးဆၢကတီၢ်ဒဲးလီၤ. ဖဲလၢဘၣ်သုးကဒီးပသုးမုၢ်ဒိၣ်မ့ၢ်ဂ့ၤ, ဖဲအဝဲသ့ၣ် တၢ်လၢပယီၤသုးန့ၣ် ယတတဲလၢအဂ့ၤလၢၤဘၣ်နီၤ. အဃိသတးန့ၣ် ပသ့ၣ်ညါကိးဂၤဒဲးလီၤ. တမ့ၢ်လၢအဝဲသ့ၣ်ဟံးန့ၢ်ဆူၣ်တၢ်စိတၢ်ကမီၤဝံၤလီၢ်ခံဘၣ်. ခးနါစိၤကျိဖးဒိၣ်န့ၣ်လၢညါကုလံၤလံၤလံၤ. အဝဲသ့ၣ်တဖၣ်န့ၣ် ကွၢ်လၢဒူဖိသဝီဖိအိၣ်တၢ်လီၢ်န့ၣ် ကွၢ်မ့ၢ်တဘၣ်မ့ၢ်ဘၣ်န့ၣ် ခးနါစိၤကျိဖးဒိၣ်လီၤနီၤ. အဃိသတးန့ၣ် မ့မ့ၢ်ယဲဒ် ယတဲန့ၣ် ပယီၤသုးလၢညါကုဒီးပယီၤသုးခဲန့ၣ် မ့ၢ်ဒၣ်တၢ်ဒ်သိးသိးလီၤနီၤ. ပကလဲၤဒီးတၢ်ကစီၣ်ဆူမဲာ်ညါတခါ, ဖဲလါမ့ၤထီၣ် 2 သီ 2021 နံၣ် ဂီၤခီ 12 နၣ်ရံၣ် 40 ဆၢကတီၢ်, တၢ်ဒုးကဲထီၣ်လၢ ပယီၤသုးဒီးပ KNLA အဘၢၣ်စၢၤ တၢ်ဆၢကတီၢ်ကတံာ်တာ်ဝဲတနၣ်ရံၣ်ဃၣ်ဃၣ်, ခီဖျိလၢပယီၤသုးလၢအမ့ၢ်ဝဲဒၣ် စကခ 10 ခမရ 405 တဖၣ်န့ၣ်နီၤ အဝဲသ့ၣ်ဟဲထီၣ်ဒ်သိးကဆီတလဲလိာ်အလီၢ်အဃိ, ဟဲထီၣ်တုၤထွံၣ်သံအံၣ်သဝီ ဒွဲၣ်လိကီၢ်ဆၣ် ဘၣ်ထီကရူၢ်, ဒီးဖဲန့ၣ်န့ၣ် ပသ့ၣ်ညါဘၣ်လၢတၢ်ဒုးတၢ်ယၤန့ၣ်ကဲထီၣ်, ဒီးလၢတၢ်ဒုးတၢ်ယၤ တၢ်ဒုးကဲထီၣ်တဘျီညါအံၤန့ၣ် ပယီၤသုးသံဒီးဘၣ်ဒိပှဲၤဂၤပှဲၤဂၤလဲၣ်န့ၣ် ပတသ့ၣ်ညါဘၣ်နီၤ, ပတသ့ၣ်ညါလီၤတံၢ်လီၤဆဲးဘၣ်နီၤ. ဒီးတၢ်ကစီၣ်လၢယကဒုးသ့ၣ်ညါသုခဲအံၤန့ၣ် မ့ၢ်ဒၣ်ပှဲၤအံၤလီၤ. ယအဲၣ်ဒိးစံးဘျုးစံးဖှိၣ်ယဲ ပှၤဒိကနၣ်တၢ်ဖိကိးဂၤဒဲး လၢဒိကနၣ်ဘၣ်ပမုၢ်တြီၢ် news ပမုၢ်တြီၢ်တၢ်ကစီၣ်အံၤန့ၣ်လီၤ. တၢ်ဘျုးဒိၣ်မးလီၤ.